မ်ဆီဆူၣ် မ်ဆီဆူၣ်, ပသးသူဖိဟးထီၣ်ကဟးလီၤလီၤ, ပှၤဒူဖိအံၤ ကဟးထီၣ်လီၤအံၤ တပျၢ်ဝဲလီၤ, ထံၣ်ဘၣ်လီၤအံၤ, ပှၤသူဖိပာ်ဖှိၣ်ထီၣ်သးလံ, ပကမၤနၢၤတၢ်လီၤ, အီၣ်သူလၢအမ့ၢ် ဝဲလီၤတိၢ်ထီၣ်လီၤအံၤ, အိၣ်ဝဲခဲလၢာ်န့ၣ် ပှၤအံၤ ဒီဒူၣ်ဒီထၢထံအံၤ ပာ်ဖှိၣ်ထီၣ်သး နကွၢ်မး ဒီဒူၣ်ဒီထၢနကလၢ သ့ၣ်ခီၣ်ထံးဝၣ်ခီၣ်ထံးကါတခိၣ်ခိၣ်, ကလဲၤခးပယီၤလီၤအံၤ, သုထံၣ်ကန့ၢ်အဝဲဒုးခးပယီၤ ဝဲဒၣ်ပခးပယီၤလီၤ, ကီၢ်သူလ့ၤအါမ့ၢ်ပှဲၤအံၤ, ဒီဒူၣ်ဒီထၢထံအံၤ, ကီၢ်သူလ့ၤအါမ့ၢ်ကလဲၤခးတၢ်လီၤ. ပဃိဒီးပဃိလီၤ ပကမၤနၢၤတၢ်လၢ ပှၤကလုာ်တၢ်မၤလီၤ, ကမၤပှၤကလုာ်တၢ်မၤလီၤအံၤ, အိၣ်ဝဲကီၢ်ချၢကီၢ်ချၢအံၤ မၤစၢၤအီၣ်ပှၤ, ကသူပူၤဟီၣ်ဘီၣ်ပှ့ၤန့ၣ်, သးခုဒိၣ်မးလၢသုမၤစၢၤအီၣ်ပှၤ, အံၤ ပှၤသုးဖိလဲၤလဲၤ သုးဖိလဲၤလဲၤန့ၣ်ကွၢ်အံၤ, ထံအပှၤသုးဖိလဲၤလဲၤန့ၣ်ထံအံၤ, လၢနမၤဒီဒူၣ်န့ၣ်ထံအံၤ, ကွၢ်မး လၢတၢ်ဖီခိၣ်န့ၣ်အိၣ်ဒီဒူၣ်, ပာ်ဖှိၣ်ထီၣ်သး, မၤနၢၤတၢ်, မၤဃူဃူ, ကတုၤတၢ်မၤနၢၤအဖီတၢၣ်, မ့ၢ်ပတၢ် စံးဘျုးစံးဖှိၣ်ဘၣ်သုဒိၣ်မးလီၤ, တၢ်ဘျုးယွၤဆိၣ်ဂ့ၤ. ပဟဲဝဲလီၤပှ့ၤအီၣ်န့ၢ်ပှၤသုးဖိတၢ်အီၣ်ဒ်အံၤ, တၢ်ဆံၣ်ထံမနုၤထံ, ပျၢ်လီၤနကွၢ်အံၤ, ကွၢ်, ထံယလီၤအံၤ, တၢ်ဘၣ်ကစၢ်အံၤ, ကိးဂၤဒဲး, နတဲလီၤတၢ်ဒ်, ယသကိးဘၣ်ကတဲကပ့ၤလီၤအံၤ, လၢတၢ်မ့ၢ်ယဟဲက့ၤဒ်အံၤ, နကွၢ်အံၤ, ဝ့ၢ်, 15 ပူညါမူကီၢ်, ပကွၢ်နီၣ်လီၤသးတဘၣ်လၢၤဘၣ်လၢကပ့ၤကျါလဲၤလဲၣ်နကွၢ်အံၤ, နကွၢ်လၢအဝဲဟီၣ်ခိၣ်ကမူၣ်ကျါမး, နကွၢ် ညၣ်ကအိၣ်ဘၣ်, OK ပှၤသုးဖိဟးထီၣ်လီၤလံ, လၢန့ၣ် ပှၤသုးဖိဟးထီၣ်လီၤလံ, လၢန့ၣ် ကါတခိၣ်တခိၣ်ခိၣ်နထံအံၤ, ပှၤကရူၢ်အီၣ်ကရီမ့ၤနထံအံၤ လၢကါပူၤ ပှၤကရူၢ်, အီၣ်န့ၣ်အံၤ, လီၤဘဲလံတဲဝဲ အံၤသုးခိၣ် နတဲလီၤထံၣ် ဟးထီၣ်လီၤလံ အီၣ်မ့ၤပီတချုးပီတချုးလီၤ, အီၣ်မ့ၤတလဲၣ်ယၤ, လၢန့ၣ်, အလံဘၣ်ဒိလံ, အိၣ်တ့ၢ်ခံန့ၣ် ပှၤပီတၢ်လံ လိၣ်ဘၣ်, Africa, အမဲရကၤသုးဧါ, ယထၢၣ်လီၤမး ယထံၣ်ခုၣ်ဒွံး, လၢန့ၣ်ဟးထီၣ်လီၤလံ အသုးဖိ, လၢထံကိၢ်ဒီးကလုာ်ကီၢ်န့ၣ် ဟ့ၣ်လီၤသးတဲတဲလီၤ, တူၢ်စိဘၣ်, တၢ်မၤနၢၤဖီတၢၣ်, တၢ်သဘျ့န့ၣ်န့ၣ်လၢပှၤဒုးတၢ်ဘူၣ်တဖၣ်အဂီၢ်လီၤ, တတူၢ်စိဘၣ်အံၤ, ဝဲ, လၢန့ၣ်ဟးထီၣ်လံ, ယၤအံၤကါသိလၢမတၤဒ်လၢာ်လံ, တခးဘၣ်ပယီၤဒံးဘၣ် ခးဘၣ်လီၤ ခဲမုၢ်ဆ့ၣ်ခဲဆ့ၣ် တဲလီၤထံၣ်, နီၢ်တံၢ် လၢန့ၣ်နီၤအံၤ ပဟးထီၣ်လံ ပဟးထီၣ်လံ, လၢကျိဟးထီၣ်လီၤလံ, လီၤခဲထီဧါ, လီၤခဲထီနီၤသံယါလၢအံၤ, မလံငါသွံတဲန့ၣ်, Africa တိုက်ဒီး, ဆလမလံကူ, အံၤပဟးထီၣ်လီၤလံ သုး, သုး, တမ့ၢ်သုး, ကီၢ်သူလ့ၤ, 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 ကီၢ်သူလ့ၤအမံၤနီၤ, ကီၢ်သူလ့ၤအမံၤ, ကီၢ်သူလ့ၤအမံၤ, ပကနီၣ်ဖျၢၣ်ပယီၤခဲလၢာ်လီၤ, မၤန့ၢ် OK OK, လၢန့ၣ်ထံအံၤ န့ၣ်လၢတခိၣ်န့ၣ်, sorry sorry, OK, ယဖုတဲလီၤတမျး, ပအီၣ်ဘၣ်မ့ၤဒံးဘၣ် ကအီၣ်မ့ၤလၢပကစၢ်လီၤလီၤ လိၣ်ဘၣ် ပြးလီၤ, လၢခံတဆၢလီၤ, OK OK, ပြးလံ ပြးလံ လိၣ်ဘၣ်, လိၣ်ဘၣ်, OK တၢ်ဘျုးအံၤ ဒုးနဲၣ်ထီၣ်စုသုး, စုနၢလုၢ်လိဒီး စီၤဘၣ်စုတၢ်ကတိၤလုၢ်ထံဒီး, အပှၤ, အိၣ်မူဆိးပၢၤ ထံၣ်ဘၣ်လိာ်သးလီၤလံ, ထံၣ်ဘၣ်လိာ်သးကိးဂၤဒဲးလံ, ဒီပုၢ်ဒီဝဲၢ်, နသ့ၣ်ညါ အိၣ်လၢကံမဲ အိၣ်လၢဘီကီးဟဲလီၤ, ဒွးဘၣ်လီၤယၤအံၤ ကီၢ်သူလ့ၤအါမ့ၤ, ကီၢ်သူလ့ၤအါမ့ၤဧါ, န့ၣ်ဒ်အကါန့ၣ် ကါလဲၤလၢန့ၣ်, လၢတၢ်မဲာ်ညါခံခိၣ်သၢ, န့ၣ်, ကီၢ်သူလ့ၤအါမ့ၤ, သ့ၣ်ညါလီၤယၤလၢန့ၣ် တခိၣ်အံၤလၢအံၤ, အိၣ်မူဆိးပၢၤဘၣ်ဒီပုၢ်ဝဲၢ်ကိးဂၤဒဲးတဲဝဲ, ထံၣ်ဘၣ်ကီၢ်သူလ့ၤအါမ့ၤဒီးကါန့ၣ်ထံၣ်ဘၣ်လီၤယၤ လၢကါသိလၢပှၤကညီသိဒံး အီၣ်တနံၤန့ၣ်, ပှၤကညီ 300 400 န့ၣ် အီၣ်တနံၤန့ၣ် ပှၤကံလိလဲၣ်သ့ၣ်ညါလီၤယၤ, ထံဂၤအံၤ ပကက့ၤဟးလၢန့ၣ်, လၢအူကြ့ထး အူကြ့ခံမး ပကက့ၤဟး, ပကလဲၤထီၣ်ခးက့ၤထံတဖျၢၣ်နဟါ, သုသ့ၣ်ညါဘၣ်ဧၢ, ပှၤတဲဘူၣ်ဘၣ်တၢ်ခါန့ၣ်, တဲဘူၣ်ဘၣ် အဝဲကဆိကမိၣ်ဘၣ်မံၤမံၤလီၤ မ့ၢ်လီၤလၢ social media ပူၤန့ၣ်, သ့ၣ်ညါလီၤယၤအံၤ ကါလိၤန့ၣ် မၤသးလၢပဝဲဒူဖိတဝီဖိကါသ့ၣ်ညါတၢ်လီၤ, အိၣ်လၢပဘၣ်ဆူန့ၢ်လီၤအသိဒီး ပဘၣ်ငါအီၤက့ၤလီၤ မၤတဘၣ်ဘၣ်, ပှၤညီဒိၣ်မးအသိတအိၣ်လၢၤဘၣ်အံၤ တအီဘၣ်ထံအီဘၣ်နိဘၣ်အံၤ, အီဘၣ်မ့ၤဘၣ်လၢမူအကီၢ်လံ, ဘၣ်ဆၣ်လၢထံကီၢ်ဒီကလုာ်အဂီၢ်န့ၣ် ဟ့ၣ်လီၤသးတဲတဲလီၤ ပှၤသရၣ်အံၤ, သရၣ်ခိၣ်အံၤ နတဲလီၤတၢ်ဖျၢၣ် ဘၣ်ခဲခဲဒီး တၢ်ရဲၣ်တၢ်ကျဲၤအိၣ်ဖးဒိၣ်တခါမး, ခီဖျိလၢပှၤလိၣ်ဘၣ်ပှၤဖျၢၣ်ပှၤခံကိးဒၣ်ဝဲလၢ တၢ်လီၢ်ခံဘၣ်, အိၣ်ခိးဘၣ်ကထံၣ်ဘၣ်လီၤဒီး သုတဘၣ်သးပ့ၤနီၣ် ကိး like ကိး subscribe နီၤ, လၢပှၤသဝီနၤတအီၣ်အီဘၣ် ကတအီၣ်မဲာ်လၢမုၢ်လံမး, လၢဖုအစ့လဲၣ်လံဒီး အဝဲပကလဲၤ သုမ့ၢ်ထံၣ်ပတၢ်မူဒီး သးပ့ၤနီၣ်ဆီၣ်ထွဲဘၣ်န့ၣ်, အဃိန့ၣ်ကိးဂၤဒဲးနီၤ တၢ်ဘျုးလီၤနီၤ, တၢ်ဘျုး ထံၣ်လိာ်သးလၢခံကဆၢနီၤ တၢ်ဘျုးန့ၣ် ထံအကီၢ်သူလ့ၤ ကသ့ၣ်ညါတၢ်လီၤပှၢ်, လီၤအံၤ ဘီးက့ၣ်ကျါန့ၣ် ကညီကီၢ်န့ၣ် ပှၤသူၣ်ဘီးက့ၣ် ပှၤသူၣ်ဘုခ့လၢလၢလီၤအံၤ, အိၣ်ဒၣ်လၢပတအီၣ်အကူာ်အကီးနီတဘးဘၣ်, တဲဃုာ်နမုာ်ဘၣ် မ့ၢ်တဲဃုာ်န့ၣ် အဲၣ်လိာ်သးလီၤ ဒီပုၢ်ဝဲၢ်န့ၣ် OK OK သုးက့ဃု ဟီၣ်ကဝီၤ ကဲဝဲဒၣ်လၢမတၤဒ်ကွ့ၢ်လဲၣ်တခါအံၤ, ကန့ၣ် ဘၣ်လဲၣ် မီခံကွ့ၢ်နီၤ, မီခံကွ့ၢ်, မီခံ, သုးခိၣ်လါဖိတၢ်လီၢ်, OK ဟဲက့ၤဟးဘၣ်လၢသုးခိၣ်လါဖိတၢ်လီၢ်အံၤ, ဟးဘၣ်လီၤပူၤလီၤကါအံၤ, လၢညါကီၢ်သူလ့ၤန့ၣ် တဒၢးဘၣ်ကါဘၣ် အခါန့ၣ်ဒၢးဘၣ်ကါလၢပတီၢ်ထီထီၣ်ဖးဒိၣ်လၢ social media က့ၤ OK OK တၢ်ဘျုး ယွၤဆိၣ်ဂ့ၤ ထံၣ်လိာ်သးခံကီၢ်တဆၢ, ဝါ.